ကဲ ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်အဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, တဟါအံၤဒုဒီး ပဟဲတိၢ်လီၤကဒါဒီးပသးလံ ဒီးတဟါအံၤဒုဒီး ကဟဲတဲနဲၣ်ကဒါက့ၤဒီး ဘၣ်ဃးတၢ်တဲလၢညါနီၤ, ဘၣ်ဃးဝဲဒၣ်လၢဖိၣ်ဃဲဒီးတၢ်သံကစၢ် အဃိန့ၣ်တခီဒီး တၢ်တဲဖိတဖျၢၣ်ဒု ပဒိကနၣ်သကိးကွၢ်တထံၣ် မုာ်ဂ့ၤတမုာ်ဒုနီၤ, ခါဒီးပကလဲၤကဒါဒီးလၢ တၢ်တဲဖိတဖျၢၣ်အံၤနီၤ, တၢ်တဲဝဲဒၣ်ဒုလၢညါခါနီၤ သဝီဖိဝဲဒၣ်တဖျၢၣ်နီၤ, သဝီဖိတဖျၢၣ်န့ၣ်တခီဒုဒီး အိၣ်ဝဲဒၣ်လၢဖိၣ်ဃဲတဂၤနၤဧၢ, ဖိၣ်ဃဲတဂၤန့ၣ်ဒုဒီး တၢ်တဲအပိာ်န့ၣ်ဒုဖးဖိၣ်ဃဲညါ, ပိာ်တံၢ်ဆွေမျိုးမိၢ်ပၢ်ဖံဖုတအိၣ်ဝဲဒၣ်နီတဂၤဂၤဘၣ်, အိၣ်ဝဲဒၣ်တဂၤကျိၣ်မတိၢ်လီၤနီၤ, တၢ်လၢဖိၣ်ဃဲတဂၤတခီ တၢ်တဲအပိာ်န့ၣ်ဒု ဘၣ်ဒီးမိၢ်ပၢ်အီၤဒုသံဒၣ်အီၤန့ၣ်ဒုဒီး အဝဲဒု ဘၣ်ဒီးကသ့ဖံးအီၣ်မၤအီၣ်ထီၣ်တကဲးကဲးလံဧါသၢနီၤ, သနာ်က့တခီဒီး တၢ်လၢဖိၣ်ဃဲတဂၤတခီဒုဒီး အဝဲဒု အိၣ်တ့ၢ်က့ၤထဲတဂၤန့ၣ်ဒုဒီး အဝဲဒု ဟးမၤအီၣ်တၢ်တမံၤမံၤအီၤဒီး ဒ်သိးလၢအဂီၢ်န့ၣ်ဒုဒီး စ့တပျုၢ်နီတခါခါဘၣ်နီၤ, တကးဘၣ်န့ၣ်ဒုဒီး ပှၤအါဒံအါဂၤန့ၣ် အတၢ်ကွၢ်တလီၤက့ၤ, ဒီးခီဖျိလၢအဝဲမ့ၢ်ဝဲဒၣ်ဖိၣ်ဃဲက့ၤ, ဒီးအတၢ်လီၢ်တၢ်ကျဲ စုလီၢ်ခီၣ်ခိၣ်န့ၣ်ဒုဒီး တအိၣ်ဝဲဒၣ်နီတမံၤမံၤဘၣ်, ဒီးအဝဲမၤအဝဲတဘျီဂီၢ်ဒီး အီၣ်ဝဲဒၣ်တဘျီဂီၢ်လီၤနီၤ, အဝဲဖှီၣ်န့ၣ် ဖှီၣ်တပှၢ်တၢၢ်န့ၣ်ဒုဒီး ပှၤဒီသဝီန့ၣ် အတၢ်ကွၢ်ဆါမဲာ်အီၤ ကွၢ်တလီၤ အတၢ်တဲဆူးတၢ်တဲဆါအီၤ မျိုးမျိုးကလုာ်လုာ်လီၤနီၤ, သနာ်က့တခီဒုဒီး တၢ်လၢဖိၣ်ဃဲတခီဒုဒီး တၢ်ဖိၣ်ဃဲန့ၣ်ဘၣ်ဒီးအသးဂ့ၤတကျိၤနီၤ, တဘျီဒု ဖိၣ်ဃဲတဂၤတခီဒုဒီး အဝဲဒု ပှၤတဲဆါအီၤ ပှၤတဲအီၤ မျိုးမျိုးကလုာ်လုာ် သနာ်က့န့ၣ်တခီဒုဒီး အဝဲတတဲဆူးတဲဆါဝဲဒၣ်ပှၤကိးပှၤကညီဘၣ် ကနၣ်ဝဲဒၣ်ဃဲလီၤနီၤ, ပှၤတုၤမ့ၢ်လၢဖိၣ်ဃဲတဂၤတခီဒုဒီး တၢ်န့ၣ်ဒုတူၢ်တၢ်ဒီးအနံၣ်ဒု အနံၣ်ဘၣ်ဒီးအနံၣ်ယဲလံနီၤ, တုၤမ့ၢ်လၢအဝဲတူၢ်ဝဲဒၣ်တူၢ်တပှၢ်တၢၢ်န့ၣ် တုၤလၢတၢ်တဲအပိာ်န့ၣ် တူၢ်ဝဲတကဲလၢၤဘၣ်နီၤ, တူၢ်ဝဲတကဲလၢၤဘၣ်လီၤဒုး ဘၣ်ဒီးဒု ပှၤကမၤဆါသူၣ်ဆါသးဒီးကဖးရၤညါနီၤ, ဘၣ်မနုၤအဃိလဲၣ် တုၤလၢတူၢ်တကဲလၢၤဘၣ်လီၤဒုး ဘၣ်ဒီးဒု ဖးပှၢ်တဃဲးယါနီၤ, ပှၤတၢ်တနံၤန့ၣ်ဒု တၢ်လၢဖိၣ်ဃဲတဂၤန့ၣ်ဒု အဝဲဆိကမိၣ်ထီၣ်ဝဲဒၣ်န့ၣ် တၢ်လၢယဟဲထီၣ်ကတၢၢ်ထီၣ်ဝဲဟီၣ်ခိၣ်ချၢတခါအံၤဒု ယတၢ်ဘူၣ်တၢ်တီၤတဂ့ၤဘၣ်, ဒီးယမိၢ်ယပၢ်ယပုၢ်ဝဲၢ်ဆွေမျိုးဘူးတံၢ်ဖံဖုတအိၣ်ဝဲဒၣ်နီတဂၤဂၤဘၣ်, အိၣ်ဝဲဒၣ်ယၤတဂၤကျိၣ်မတိၢ်နီၤ, ဒီးပှၤအါဒံအါဂၤန့ၣ်ဒု ဟဲဆီၣ်တံၢ်မၤနၢၤမၤဃၣ်ဝဲယၤဒီး ဟဲတဲဆူးတဲဆါဝဲဒၣ်ယၤကလုာ်ကလုာ်လီၤ. အဃိန့ၣ်တခီဒီး ယတအဲၣ်ဒိးအိၣ်မူလီၤညီမးလၢဟီၣ်ခိၣ်ချၢလဲၣ်နီၤ, ပှၤဆိကမိၣ်ထီၣ်က့ၤဝဲဒၣ်တဂၤဒီး အဲၣ်ဒိးသံဝဲဒၣ်တဂၤန့ၣ်နၤဧၢ သနာ်က့တခီဒုဒီး အတၢ်န့ၣ်တုၤမ့ၢ်လၢ ဝဲဆိကမိၣ်ထီၣ်တၢ်ပီးကတၢၢ်ဒီး ပှၤဟဲတကျိးဝဲဒၣ် ဖိၣ်ဃဲအဟံၣ်ကပၤန့ၣ် ဒူဒါဒူဒါဒူဒါ ဖိၣ်ဃဲ နဖိသံ နယၤသံ ဖိၣ်ဃဲ နအီတအိၣ် နအီတအိၣ် ဖိၣ်ဃဲ အိၣ်လၢတဝီပူၤလီၤတဂ့ၤ စံၣ်ထီၣ်တဝီချၢန့ၣ်နီၤ, ပှၤဟဲတဲမ့ၢ်ဖိၣ်ဃဲတဂၤအံၤ အမျိုးဒီးအမျိုးန့ၣ်နီၤ, ပှၤတဲဆါတပှၢ်တၢၢ်ဖိၣ်ဃဲန့ၣ် တုၤဒၣ်လဲာ်လၢဖိၣ်ဃဲတဂၤန့ၣ်ဒုဒီး အဝဲအိၣ်ဝဲဒၣ်လၢ ဒ်သိးဟီၣ်ခိၣ်တဘ့ၣ်အချၢန့ၣ် အိၣ်ဝဲတမုာ်လၢၤဘၣ်. တဘျီန့ၣ်ဒုဒီး ဖဲန့ၣ်လီၤဒုဒီး ဖိၣ်ဃဲတဂၤဒု ဆိကမိၣ်ဝဲဒၣ်လီၤ. ယၤဒု ယကဘၣ်ဟးဃုသ့ၣ်မ့ၢ်လီၤ, ယကဘၣ်မၢသ့ၣ်မ့ၢ်ဟဲကိးက့ၤယၤလီၤ. ဘၣ်မနုၤအဃိလဲၣ် တၢ်တၢ်သံကစၢ်ဒု နတထံၣ်ဘၣ်ညီညီယဘၣ်နီၤ. ဒီးအဝဲဒု ပိာ်ထီၣ်ဝဲဒၣ်ကျဲန့ၣ် တဘျီန့ၣ်ဒု တအိၣ်လီၤဝဲဒၣ်သဝီကဘၣ်. ပိာ်ထီၣ်ဝဲဒၣ်ကျဲလီၤဒုဒီး အဝဲဒုဟး တဝီတဖျၢၣ်ဖျၢၣ်ဒီး အဝဲထံၣ်ပှၤကူပှၤကညီန့ၣ် အဝဲတဲဝဲဒၣ်န့ၣ် ဝဲခွါမုၣ်ခွါဖိသ့ၣ်တဝဲ တၢ်သံကစၢ်အိၣ်ဖဲလဲၣ်နီၤ, သ့ၣ်မ့ၢ်ကစၢ်န့ၣ်အိၣ်ဖဲလဲၣ်. ဒီးဒုးဖဲလီၤဒုဒီး ပှၤနံၤဘၣ်ဝဲအီၤန့ၣ် ပှၤဆိကမိၣ်ဝဲတၢ်ပိာ်ခွါတဂၤဒု သွံၣ်တယၢသွံၣ်တဘဲဘၣ်. ဘၣ်မနုၤအဃိလဲၣ် ဟးကးလၢတၢ်သံကစၢ်သ့ၣ်မ့ၢ်လီၤဒု မ့ၢ်အသွံၣ်ယၢန့ၢ်ဝဲလဲၣ်နီၤ. ပှၤနံၤဘၣ် တနီၤနီၤ ပှၤနံၤဘၣ်ဖးလဲၢ်အီၤနီၤ. သနာ်က့တခီဒီး တၢ်လၢဖိၣ်ဃဲတဂၤတူၢ်ဘၣ်တၢ်ဒု ဖးတူၢ်ဘၣ်တၢ်တပှၢ်ကတၢၢ်ညါ တုၤဒၣ်လဲာ်လၢအဝဲတူၢ်ဂ့ၤဝဲတကဲတကီဘၣ်ဘျီဒုဒီး အဝဲဟးဃုဝဲသ့ၣ်မ့ၢ်ကစၢ်န့ၣ်ဒုဒီး ဘၣ်ဒီးဒု တူၢ်ဝဲဝဲတနးနးတူၢ် တုၤလၢတူၢ်တကဲတူၢ်တကီလီၤန့ၣ်နီၤ. ဒီးဖဲန့ၣ်ဘျီဒီး တၢ်တဲဝဲဒၣ်ဒီး အဝဲဒုလဲၤဒီးတဝီလၢအဂၤတဖျၢၣ်ဒီးနၤ လဲၤဒီးတဝီလၢအဂၤတဖျၢၣ်တဘျီဒုဒီး အဝဲထံၣ်ဒီးဝဲဒၣ်ပှၤလၢယွဲၢ်ဆိယွဲၢ်ဖးလီၤဒုဒီး အဝဲတဲဒီးဝဲန့ၣ် ခွါမုၣ်ခွါဖိသ့ၣ်ဧၢ တဲဝဲဒၣ် ဒီးသုတထံၣ်သ့ၣ်မ့ၢ်ယၤနီၤ တၢ်သ့ကစၢ်သ့ၣ်မ့ၢ်န့ၣ်. ဒီးဖဲန့ၣ်တဘျီဒုဒီး ပှၤကွၢ်ဃီၤဝဲဒၣ်ဖိၣ်ဃဲမဲာ်န့ၣ် ပှၤနံၤမၤခါခါ ခါခါ ပှၤတဲအီၤဒိၣ်ဖု ခွါဖိမ့ၢ်နပျုၢ်အီၤဧါ နဟးကးလၢသ့ၣ်မ့ၢ်ကစၢ်တၢ်သ့ကစၢ်န့ၣ် ပှၤဖဲန့ၣ်တဘျီဒုဒီး ကစၢ်တဲထီၣ်ဝဲညီက့လီၤနီၤ. တဲဒၣ်သးဟးဃုသ့ၣ်မ့ၢ်တၢ်သ့ကစၢ်န့ၣ်ဒီး သးဘၣ်သးသ့လံနီၤ. အဃိန့ၣ်တခီ သးမ့ၢ်ထံၣ်အီၤန့ၣ်ဒီး သးကမၢကိးက့ၤသးလီၤ သးအိၣ်မူတမုာ်လၢၤဘၣ်. ဘျီဒုဒီး ပှၤတဲဝဲအီၤန့ၣ်နီၤ, တၢ်လၢသ့ၣ်မ့ၢ်ကစၢ်ဒီး နကထံၣ်သ့ဝဲလဲၣ်, နဟးဃုအီၤကကဒု မ့ၢ်နသုတယၢၤဘၣ်နီၤ. အဝဲဟးဃုသ့ၣ်မ့ၢ်အီၤဒီး တၢ်ပှၤတဲလၢပျၢၤလီၤ အိၣ်လၢဒူသဝီဒီး ပှၤကွၢ်ဆံးအီၤ ပှၤဆိကမိၣ်ဆံးအီၤလီၤနီၤ. အတၢ်န့ၣ်ဒုဖးနးဖးကိးညါက့လီၤနီၤ. ဒီးဖဲန့ၣ်လီၤဒုဒီး အဝဲဒုကနၣ်ဃုာ်အီၤဘၣ် အဝဲလဲၤဒီးဝဲဒၣ်န့ၣ် လဲၤလဲၤလဲၤလီၤဒုဒီး အဝဲလဲၤအိၣ်ညီဝဲဒၣ်လၢပီၣ်လဲၣ်ဖိတက့ၤအကပၤယလီၤနၤဧၢ, ဒ်သိးတၢ်ပျီဖိန့ၣ်. တဘျီဒုဒီး အဝဲလဲၤဆ့ၣ်နီၤအိၣ်ဝဲဒၣ်ဃဲကဒဲလီၤ. လဲၤဆ့ၣ်နီၤအိၣ်ဘျီဒုဒီး အဝဲဆိကမိၣ်ဝဲဒၣ်န့ၣ် တၢ်လၢသ့ၣ်မ့ၢ်တဂၤန့ၣ်ဒုအိၣ်ဖဲလဲၣ်နီၤ. ဒီးမ့ၢ်အိၣ်ဘူးလိာ်သးတခီဒုဒီး ဟဲကိးက့ၤသး သးအိၣ်ဘျဲလံ ဟီၣ်ခိၣ်တဘ့ၣ်အချၢန့ၣ်ဒု သးတူၢ်ဘၣ်တၢ်အံၤအီၤဒီး ပှၤတၢ်ကတိၤမျိုးမျိုးကလုာ်လုာ် ပှၤတဲဆူးတဲဆါသးဒီး သးတူၢ်ဘျဲလံနီၤ. အဃိန့ၣ်တခီဒုဒီး ဟဲကိးက့ၤသး သးကသံဒၣ်ဝဲ. ပှၤဝဲဆိကမိၣ်ဝဲဒၣ်ဒ်န့ၣ်နီၤ. ဖဲဝဲဆိကမိၣ်ဒီးတၢ်ဆၢကတီၢ်န့ၣ်ဒုဒီး ဖုသးပှၢ်တဂၤဟဲဃီၤဝဲဒၣ်လၢအကပၤန့ၣ်နီၤ. ဖုသးပှၢ်ဟဲဃီၤလၢအကပၤလီၤဒုဒီး ဖုသးပှၢ်ကိးဝဲဒၣ်န့ၣ် တၢ်လံၤဖိ ဒီးမ့ၢ်ဘၣ်မနုၤလဲၣ်နီၤ နဟဲဆ့ၣ်နီၤအိၣ်ဖဲအံၤတဂၤလီၤန့ၣ်. တဘျီဒုဒီး အဝဲကွၢ်ထီၣ်ဝဲဒၣ်ဖုသးပှၢ်တဂၤန့ၣ်နၤဧၢ, အဝဲတဲဖု တဲဝဲဒၣ် တၢ်ဟးဃုသ့ၣ်မ့ၢ်ကစၢ်နီၤ. တၢ်လၢသ့ၣ်မ့ၢ်တဂၤန့ၣ်ဒု အိၣ်ခိၣ်ခံဖဲလဲၣ်ဒု သးတသ့ၣ်ညါဘၣ်. ဒီးသးလိၣ်ဘၣ်အီၤဒီးသးမုၢ်လၢ်လၢအဝဲကဟဲကိးက့ၤသးနီၤ. သးအိၣ်လၢဟီၣ်ခိၣ်ချၢအံၤဘျဲလံ. တဘျီဒုဒီး ဖဲလီၤဒု ဖုသးပှၢ်န့ၣ်ဒုဒီး အဝဲကွၢ်ဃီၤဒၣ် ဖိၣ်ဃဲမဲာ်န့ၣ် ဝဲတဲဒၣ် တၢ်လံၤဖိ တဲဝဲဒၣ် သးဝဲဒၣ်ဒု ကဲဒၣ်တၢ်သံကစၢ်ဒီး သ့ၣ်မ့ၢ်ကစၢ်လီၤနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢဖိၣ်ဃဲတခီဒီး အဝဲတဲဒၣ်ဖုတဲ မ့ၢ်ကဲသ့ၣ်မ့ၢ်ကစၢ်တခီဒုဒီး ကိးက့ၤသးသု တဲဝဲဒၣ်, သးကက့ၤအိၣ်က့ၤဝဲဒၣ်လၢနအိၣ်က့လီၤ တဲဝဲ. ပှၤဖဲန့ၣ်လီၤဒုဒီး မ့မ့ၢ်လၢ ဖုသးပှၢ်တခီဒီး အတၢ်တဲဝဲအီၤန့ၣ် ဘၣ်မနုၤအဃိနဘၣ်က့ၤအိၣ်လီၤသးလဲၣ်နီၤ. ဒီးနအိၣ်လၢဟီၣ်ခိၣ်ချၢန့ၣ် တမုာ်ယၤ တၢ်သံကွၢ်, ဖုယအိၣ်တမုာ်ဘၣ်နီၤ. ဘၣ်မနုၤယအိၣ်တမုာ်ဘၣ်လဲၣ် ခီဖျိလၢယဖှီၣ်ယနး ယတၢ်တိၢ်ယတၢ်တယၢၤ ယဘူးယတံၢ်ယဆွဲၣ် ယမိၢ်ယပၢ်ယဖံယဖုတအိၣ်ဘၣ်အဃိန့ၣ်ဒု ဒီးဒူဖိသဝီဖိကိးဂၤဒဲးန့ၣ် ဆီၣ်တံၢ်မၤနၢၤယၤ, တကးဒံးဘၣ်န့ၣ်ဒီး တဲဆူးတဲဆါယၤဒီး တုၤဒၣ်လဲာ်န့ၣ်ဒု ယကအီၣ်ဘၣ်တမီမီန့ၣ်ဒီး ယကဘၣ်ဟးဃုအပှၢ်တဃဲၤလီၤ. အဃိန့ၣ်တခီဒီး ယအိၣ်မူဂ့ၤတမုာ်လၢၤဘၣ်နီၤ, ယအဲၣ်ဒိးသံဒိၣ်မးလီၤ. အဝဲတဲဝဲဒၣ်ဖုသးပှၢ်တဂၤန့ၣ်ဒ်န့ၣ်လီၤဒီး ဖဲန့ၣ်လီၤဒီး ဖုသးပှၢ်တခီဒီး အတၢ်တဲဝဲအီၤန့ၣ် မ့ၢ်ယဲန့ၣ် လံၤဖိဂ့ၤလံနီၤ, သနာ်က့တခီဒုဒီး ခဲအံၤဆၢကတီၢ်ဒု နတလီၤဘၣ်လၢနကသံဒံးဘၣ်နီၤ. ဒီးတုၤမ့ၢ်လၢနမ့ၢ်လီၤဘၣ်လၢနသံလီၤန့ၣ် ဖုကိးက့ၤနၤဒၣ်ဝဲကိၢ်တဂ့ၤနီၤ. ဘျီဒုဒီး အဝဲတဲဝဲဒၣ်ဖုသးပှၢ်န့ၣ် ဖုတဲဝဲဒၣ်ကိးက့ၤသးဟီ, တဲဝဲဒၣ် သးအိၣ်မူတမုာ်လၢၤဘၣ် ဝံသးစူၤလီၤ ကိးက့ၤသးဟီ, သးကသံဒၣ်ဝဲ သးအိၣ်မူတမုာ်လၢၤဘၣ်, သးဖှီၣ်သးနးဒိၣ်မး, သးဟဲထီၣ်ဟီၣ်ခိၣ်ချၢတဃၣ်ညါအံၤ သးဖှီၣ်ဖှီၣ်နးနးဒီးပှၤဘၣ် တဲအၢတဲသီသး မျိုးမျိုးကလုာ်လုာ် သးတူၢ်တကဲအီၤဘၣ်, သးကသံက့ၤန့ၣ်ဂ့ၤဒၣ်ဟီဒံးနီၤ, သးအိၣ်မူ သးအိၣ်မူဘျဲလံ. ပှၤဝဲဒုးအိၣ်မူတမုာ်နီတစဲးစဲးဘၣ် တၢ်တဲအပိၢ်န့ၣ်တခီဒု, တဘျီဒုဒီး မ့မ့ၢ်ဖုသးပှၢ်တခီဒီး တၢ်တဲဝဲန့ၣ် တၢ်လံၤ ခီဖျိလၢနဖှီၣ်နနး နဖှီၣ်နယာ်အဃိန့ၣ်ဒုး ပှၤကွၢ်တလီၤနၤ ပှၤတဲဆူးတဲဆါနၤ, သနာ်က့တခီဒုး ခဲခါဒုဒီး ဖုဒုးကဟ့ၣ်ဒုးနၤ ချံၣ်တပျၢ်မီၤနီၤ, ချံၣ်တဘိဒီးပျၢ်တဘိမီၤနီၤ. ဘျီဒုဒီး ဖဲလီၤဒုဒီး တၢ်လၢနလိၣ်ဘၣ်န့ၣ် နယၢၤထီၣ်န့ၣ်, နယၢၤထီၣ်န့ၣ်တဘျီဃီလီၤဒုဒီး ဖဲန့ၣ်ဆၢကတီၢ်န့ၣ်ဒုဒီး နကကဲဒိၣ်ဝဲဒၣ်လီၤနီၤ. သနာ်က့တခီဒုဒီး ဖဲနက့ၤတုၤဝဲဒၣ်လၢနသဝီသီ 10 တီၢ်ပူၤန့ၣ်လီၤ နကကဲဒိၣ်ထီၣ်, နကဲသ့ၣ်ခိၣ်လၢဖးဒိၣ်တဂၤလီၤနီၤ. သနာ်က့တခီဒီး တုၤမ့ၢ်လၢအနံၣ် 10 ဘျဲၣ်လီၤဒုဒီး ဖဲန့ၣ်ဆၢကတီၢ်လၢနကဘၣ်က့ၤက့ၤဝဲဒၣ်လီၤနီၤ. နကဘၣ်ဟဲက့ၤပိာ်ဝဲဒၣ်ဖုခံလီၤ, ဖုကဟဲအိၣ်ကၠိက့ၤနၤ ကိၢ်တဂ့ၤ. တဘျီဒုဒီး ဖဲလီၤဒုဒီး ပှၢ်လၢအကျိၤအကျဲဒီး အဝဲတနာ်ဝဲဒၣ်ဖုသးပှၢ်န့ၣ်ဘၣ်နီၤ. တနာ်ဝဲဒၣ်ဖုသးပှၢ်တဘျီဃီလီၤဒီး ဖဲလီၤဒုဒီး ဖုသးပှၢ်န့ၣ် ဟ့ၣ်ဒုးလီၤဝဲဒၣ်ချံၣ်တခိၣ်ဒီးပျၢ်တဘိန့ၣ်နီၤ. ဟ့ၣ်ဒုးလီၤဝဲဒၣ်ချံၣ်တခိၣ်ပျၢ်တဘိလီၤဒုး ဖုသးပှၢ်န့ၣ်ဒုဒီး အဝဲဃၣ်ပာ်သးလီၤဒုဒီး အဝဲက့ၤဖဲလဲၣ်ဖဲလဲၣ်လီၤဒုဒီး တၢ်န့ၣ်လီၤမၢ်ညီက့လီၤနီၤ. မ့မ့ၢ်လၢ ဖိၣ်ဃဲတဂၤန့ၣ်တခီဒီး ကၠီထီၣ်ချံၣ်တဘိဒီး ချံၣ်တခိၣ်ဒီးပျၢ်တဘိန့ၣ်ဒုဒီး တဘျီဒုဒီး အဝဲဟဲက့ၤဒီးဝဲဒၣ်န့ၣ် ဟဲက့ၤဝဲတမုာ်ဘၣ်နၤဧၢ လၢအသဝီန့ၣ်ဒုး ဟဲက့ၤတမုာ်ဘၣ်သနာ်က့တခီဒုဒီး မၤတဘၣ်ဘၣ် တၢ်အံၤဒုဒီး ဖုသးပှၢ်တဲဒၣ်လၢက့ၤအိၣ်သီ 10 တီၢ်ဝဲဒုး အဝဲဒုးကဘၣ်ကဲဒိၣ်နီၤ. သနာ်က့တခီဒီးမၤတဘၣ်ဘၣ် ကဟဲက့ၤန့ၢ်ဆူညါဒ် အဝဲဟဲက့ၤဝဲဒၣ်လၢကျဲန့ၣ်နီၤ. ဟဲက့ၤလၢကျဲတဘျီဃီလီၤ အဝဲထံၣ်ဝဲဒၣ်လၢထိၣ်တဘ့ၣ်နၤဧၢ. ထံၣ်ဝဲဒၣ်လၢထိၣ်တဘ့ၣ်တဘျီဃီလီၤဒုဒီး ဖဲလီၤဒုဒီး အဝဲဟံးထီၣ်ဝဲဒၣ်ချံၣ်ဒီးပျၢ်န့ၣ်နီၤ, ခးဝဲဒၣ်ဖဲဖဲန့ၣ်တဘျီဃီလီၤဒုဒီး အထိၣ်တဘ့ၣ်န့ၣ်လီၤတဲာ်ဝဲဒၣ်ယလီၤနၤ. တုၤမ့ၢ်လၢအထိၣ်တဘ့ၣ်န့ၣ်လီၤတဲာ်ဝံၤအလီၢ်ခံတဘျီဒီး အဝဲလဲၤဟံးဝဲဒၣ်ထိၣ်တဘ့ၣ်န့ၣ် ထိၣ်တဘ့ၣ်န့ၣ်ကဲမးဝဲဒၣ်ထူဒီတကျီၢ်န့ၣ်နီၤ. အဝဲအသူပှဲၤ တၢ်သ့ၣ်မ့ၢ်ကစၢ် ကန့ၣ်တခီဒီး အဝဲမ့ၢ်ပှၤလၢအသူပှဲၤယါသုနီၤ အဝဲဟ့ၣ်ဒုးဝဲဒၣ် ချံၣ်ဒီးပျၢ်န့ၣ်ဒုး တဘျီဒုဒီး ဖဲလီၤဖိၣ်ဃဲန့ၣ်ဒုဒီး အဝဲလဲၤဟံးထီၣ်ဝဲဒၣ်ထိၣ်လီၤဒီး ကွၢ်ဝဲဒၣ်လီၤတိၢ်လီၤဆီမးလၢအဂီၢ်ယလီၤနၤဧၢ. တုၤမ့ၢ်လၢအတၢ်လီၤတိၢ်လီၤဆီလၢအဂီၢ်တဘျီဃီလီၤဒုဒီး ဖဲန့ၣ်ဆၢကတီၢ်လီၤဒုဒီး အဝဲကၠီထီၣ်ဝဲဒၣ်ထိၣ်န့ၣ်နီၤ. ကၠီထီၣ်ဝဲဒၣ်ထိၣ်လီၤဒုဒီး အဝဲက့ၤကၠီဝဲဒၣ်န့ၣ် က့ၤကၠီက့ၤကၠီလီၤဒီး အဝဲတုၤဝဲဒီးလၢသဝီတဖျၢၣ်ဒီးနၤဧၢ. က့ၤတုၤဒီးလၢသဝီတဖျၢၣ်တဘျီဒုဒီး ဖဲန့ၣ်ဆၢကတီၢ်န့ၣ်ဒုဒီး အဝဲက့ၤဟးဝဲဒီးလၢဒ်သိး ပှၤသးပှၢ်တဝီသးပှၢ်န့ၣ်သုနီၤ အဝဲက့ၤဘၣ်ဒီးဝဲဒၣ်တဝီသးပှၢ်ဟံၣ်လီၤဒု တဘျီဒုဒီး တဝီသးပှၢ်တခီဒုဒီး တသ့ၣ်ညါဝဲဒၣ်လၢ ဖိၣ်ဃဲတဂၤဒု ဖိၣ်ဃဲလၢအဖှီၣ်သံယာ်သံတဂၤ တသ့ၣ်ညါဝဲဒ်န့ၣ်ဘၣ်ဘျီဒုဒီး အဝဲဆိကမိၣ်ဝဲဒၣ်လၢပှၤတမှံၤလီၤတဘျီဒု တဝီသးပှၢ်န့ၣ် ကိးထီၣ်ဝဲဒၣ်လၢဟံၣ်ပူၤနီၤ. တဝီသးပှၢ်ကိးထီၣ်လၢဟံၣ်ပူၤတဘျီလီၤဒုဒီး ဖဲလီၤဒု ဖိၣ်ဃဲန့ၣ်လဲၤထီၣ်က့ၤလီၤနၤဧၢ. တုၤမ့ၢ်လၢဖိၣ်ဃဲလဲၤထီၣ်တဘျီလီၤဒု မ့မ့ၢ်လၢဖိၣ်ဃဲတခီဒီး အဝဲတဲဝဲဒၣ်တဝီသးပှၢ်န့ၣ် တဲဒၣ်ဖါတံၢ်တဝီသးပှၢ်ဧၢ တဲဝဲဒၣ် ခီဖျိနကိးထီၣ်သးလၢဟံၣ်ပူၤန့ၣ်ဒုဒီး သးသူၣ်ခုသးခုဒိၣ်မးနီၤ. သနာ်က့တခီဒီး ခဲခါဒုဒီး သးအဲၣ်ဒိးဆါတၢ်နမံၤတဲဝဲ မ့ၢ်ပှၤပှ့ၤကအိၣ်ကနီၤ. တဘျီဒုဒီး ဖဲလီၤဒုတဝီသးပှၢ်တခီဒီး အတၢ်တဲဘၣ်န့ၣ် ဒီးနအဲၣ်ဒိးဆါမနုၤလဲၣ် ဖိဒိၣ်. အိ တဲဝဲဒၣ် ယဲနကွၢ်ကွၢ်တထံၣ်ဧဲ တဲဝဲဒၣ် သးထိၣ်တဘ့ၣ်အံၤ. တဘျီဒုဒီး ဖဲလီၤဒုဒီး အဝဲရၤလီၤပၠးနဲၣ်ဝဲဒၣ် တဝီသးပှၢ်လီၤဒု တဝီသးပှၢ်ကွၢ်ဒၣ် အိ ထိၣ်တဘ့ၣ်ဒီးထိၣ်ထူနီၤ ထူမးဒီတကျီန့ၣ်နီၤ. ဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်တဝီသးပှၢ်တခီဒီး အတၢ်တဲဝဲန့ၣ် ဒီးဖိဒိၣ်နကဆါစ့အါလဲၣ်နီၤ. တဘျီဒုဒီး အဝဲတဲဝဲဒၣ်တဝီသးပှၢ်န့ၣ် တၢ်လၢထိၣ်တဘ့ၣ်တခီဒုဒီး အဝဲကဲဒၣ်ထူဒီကျီၢ်အဃိန့ၣ်ဒုဒီး တၢ်ကဆီတလဲဝဲဒၣ်လီၤ ပှၤစ့တဘ့ၣ်မးနီၤ. ဒီးပှၤဒ်သိးပှၤကျီၢ်ပှၤပနၢ်န့ၣ် တဘျီန့ၣ်ဒီး ဖဲလီၤတဝီသးပှၢ်တဂၤညါ က့ၤက့ၤထံၣ်ဝဲဒၣ် ထိၣ်ထူတဘ့ၣ်လီၤဒုဒီး အဝဲဒုးတၢ်အိၣ်တၢ်ယၢၤယၢ်သၢ အဝဲသးဆီတလဲယ့ၢ်လီၤ တဘျီန့ၣ် သးဆီတလဲလီၤဒုဒီး ဖဲန့ၣ်ဆၢကတီၢ်လီၤဒု အဝဲတဲဝဲဒၣ်ဖိၣ်ဃဲန့ၣ် ဖိဒိၣ်မ့ၢ်ယဲန့ၣ်တခီဒုဒီး တလိၣ်လဲၤလဲလၢပှၤဂုၤပှၤဂၤအိၣ်ဘၣ်, ဖါတံၢ်ကလဲၤန့ၢ်နၤတထံၣ်နီၤ. တုၤမ့ၢ်လၢဖါတံၢ်လဲၤလီၤဒီး ဖါတံၢ်သနာ်က့အတၢ်ဟ့ၣ်ဒုးလီၤလီၤ စ့ဖိကျိၣ်ဖိတနီၤ ဒီးစ့လီၢ်ပှဲၤလီၢ်ဒီးကျီၢ်ဖိပနၢ်ဖိတနီၤန့ၣ်သုနီၤ. မ့မ့ၢ်စ့လီၢ်ဒီးဟ့ၣ်ဒုးဝဲဒၣ်စ့လီၢ်တဘ့ၣ်န့ၣ် ဒီးထိၣ်ထူဒီတဘ့ၣ်ညါဒီး အဝဲတီတလဲဝဲဒၣ်ဒ်န့ၣ်လီၤနီၤ. တုၤမ့ၢ်လၢအဝဲတီတလဲဝဲဒၣ်ဒ်န့ၣ်ဘျီဒီး မ့မ့ၢ်လၢဖိၣ်ဃဲတဂၤန့ၣ်တခီဒီး အဝဲပာ်လီၤသးလံ. အဝဲဒုးတက့ၤလီၤဝဲဒၣ်လၢအဒူသဝီလီၤဘၣ်, က့ၤက့ၤအိၣ်ဝဲဖဲဖဲသဝီတဖျၢၣ်အံၤလီၤနီၤ. တုၤမ့ၢ်လၢအဝဲအိၣ်ဝဲဖဲသဝီသးပှၢ်ဟံၣ်န့ၣ် ကထီၣ်ဘၣ်တနွံခံနွံယါဘျီဒီး လၢခံလီၤဒီး အဝဲတ့ထီၣ်က့ၤဝဲဒၣ်အဟံၣ်ဃီန့ၣ်နီၤ. တ့ထီၣ်ဝဲဒၣ်ဟံၣ်ကၠီၤပြဲးဒီး ဖဲန့ၣ်ဆၢကတီၢ်ဒီး တုၤမ့ၢ်လၢအဝဲတ့ထီၣ်ဟံၣ်ကၠီၤပြဲးဝံၤဘျီဒီး ဖဲလီၤဒီး အဝဲအိၣ်ဝဲဒၣ်န့ၣ် ပှၢ်အိၣ်ဝဲလီၤဒီး အတၢ်န့ၣ်မၤအီၣ်စံာ်မၤအီၣ်ပှဲၤမၤအီၣ်မနုၤလဲၣ် ပှၢ်အတၢ်န့ၣ်လဲၤထီၣ်လဲၤထီနီၤ. တကးဒံးဘၣ်န့ၣ်ဒုဒီး အဝဲဟးခးအီၣ်ထိၣ်ဖိလံၣ်ဖိန့ၣ်ဒု အတၢ်ဟဲလီၤလၢထူဖိလွဲဖိလဲၤလဲၤလီၤနၤဧၢ. ဒီးတုၤမ့ၢ်လၢအဝဲအတၢ်ဒ်သိး အတၢ်စ့ပျ့ထီၣ်လံမးနီၤ, အတၢ်စ့ပျ့ထီၣ်တဘျီဃီလီၤဒီး တၢ်လၢသ့ၣ်မ့ၢ်ကစၢ်တၢ်သံကစၢ်တခီဒီး အတၢ်တဲအီၤန့ၣ် နဟဲက့ၤအိၣ်သီဆံတီၢ်ပူၤန့ၣ်ဒု နကဘၣ်ကဲဒိၣ်လီၤမးနီၤ. အဃိန့ၣ်တခီဒီး အဝဲဟဲက့ၤဝဲတၢ်ဘၢၣ်စၢၤခံသီသၢသီန့ၣ်ဒုဒီး အဝဲဖံးအီၣ်မၤအီၣ်ဒီးလဲၤထီၣ်လဲၤထီရုၢ်ရုၢ်လီၤနၤ. တကးဒံးဘၣ်န့ၣ်ဒုဒီး အဝဲဟးဃုခးဝဲဒၣ်ထိၣ်န့ၣ်ဒီး မ့ၢ်ထံၣ်ဝဲထိၣ်ဒီး အဝဲခးဝဲဒီးအတၢ်လီၤလၢထူကိၣ်လိၣ်န့ၣ် ပှၢ်တၢ်န့ၣ်ဒုဒီး အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒုဒီး မ့မ့ၢ်ဖိၣ်ဃဲန့ၣ်ဒု မၤအီၣ်စ့ပျ့ထီၣ်လံနီၤ. တုၤမ့ၢ်လၢအဝဲမၤအီၣ်စ့ပျ့ထီၣ်တဘျီဃီလီၤဒုဒီး အတၢ်န့ၣ်ဒ်သိးတၢ်သံကစၢ်တဲအီၤန့ၣ်လီၤနီၤ. တုၤမ့ၢ်လၢအဝဲအိၣ်ဝဲဒၣ်သီ 10 တီၢ်ပူၤလီၤဒု ပှၢ်ဝဲကဲဒိၣ်ဝဲဒၣ်သၢထံဖးဒိၣ်တဂၤလံနၤဧၢ. အိၣ်လီၤအခ့အပှၤအပျဲၢ်အဘီၣ်န့ၣ် အဝဲဖံးအီၣ်မၤအီၣ်န့ၣ်ဒု လဲၤထီၣ်လဲၤထီဝဲမးမးန့ၣ်နီၤ. ပှၢ်တုၤမ့ၢ်လၢအဝဲတၢ်အိၣ်တၢ်ယၢၤထီၣ်ဘျီဒု တဘျီန့ၣ် အဝဲသးပ့ၤနီၣ်က့ၤဝဲဒၣ်အပဝးလၢညါကအု တၢ်သံကစၢ်တဲအီၤလၢ နမ့ၢ်အိၣ်ဒီးဒ်သိး အနံၣ် 10 ဘျဲၣ်မးနီၤ. နကဘၣ်သံန့ၣ်သုနီၤ. အဝဲတသ့ၣ်နီၣ်လီၤဝဲဘၣ်, ဘၣ်မနုၤအဃိလဲၣ်, အဝဲတၢ်အိၣ်တၢ်ယၢၤလီၤဒီး အိၣ်လီၤခ့ပှၤလီၤဒီးမုာ်ဘၣ်အီၤလံ, လၢသဝီပူၤန့ၣ် အိၣ်က့ၤဝဲမုာ်မုာ်ခုၣ်ခုၣ်လၢအဃိန့ၣ်သုနီၤ. အဃိန့ၣ်ဒုး အတၢ်အိၣ်မူလၢအဝဲကဘၣ်သံခါန့ၣ်ဒုးဒီး အဝဲတဆိကမိၣ်လီၤဝဲဒၣ်နီတဘျီဘျီဘၣ်နၤဧၢ. တဆိကမိၣ်အီၤနီတဘျီဘျီဘၣ်လီၤဒုးဒီး အတၢ်န့ၣ်ဒုးအိၣ်ဖံးအီၣ်မၤအီၣ်ဒီးလဲၤထီၣ်လဲၤထီဝဲဝံၤဝံၤနီၤ. ပှၤတုၤမ့ၢ်လၢအဝဲမၤအီၣ်မၤအီလဲၤထီၣ်လဲၤထီလီၤဒုးဒီး ပှၤသ့ၣ်ညါအီၤဒီဒူၣ်ဒီပျၢၤလံ. ဖိၣ်ဃဲတဂၤန့ၣ်ဒုး တုၤဒၣ်လဲာ်လၢအဒူပူၤသဝီပူၤလၢညါသ့ၣ်တဖၣ်န့ၣ်ဒုးဒီး ပှၤထံၣ်ဒၣ်ဖိၣ်ဃဲတဘျီဃီန့ၣ် ပှၤရ့အီၤဖိၣ်ဃဲမုာ်မး, ပှၤတဲတၢ်လီၤအီၤမုာ်မးနီၤ. သနာ်က့တခီဒီး ဖိၣ်ဃဲန့ၣ်ဒုးဒီး အဝဲတပာ်ဒိၣ်ပာ် ဒ်သိးတပာ်ဒိၣ်ပာ်ထီသးယဘၣ်, တပာ်ဒ့ၣ်ပာ်ကမၣ်ပှၤကညီနီတဂၤဂၤဘၣ်. ပှၤရ့အီၤမုာ်ဒီး အဝဲရ့ပှၤကညီမုာ်က့လီၤနီၤ. အခဲအံၤပှၤပျဲၢ်အဘီၣ်ဒီးအိၣ်ဝဲဒၣ်အါဒီးက့နီၤ. တဘျီန့ၣ်ဒီး ဖဲလီၤဒုးဒီး မ့မ့ၢ်လၢအခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်တခီဒုးဒီး တဘျီတခီၣ်န့ၣ်ဒုး အဝဲနာ်လီၤဝဲဒၣ် ဒ်သိးအဝဲကလဲၤမၤဝဲဒၣ်စံးဘှါယံၤတၢ်ဂုၤတၢ်ဂၤတလိၣ်လိၣ်န့ၣ်သုနီၤ. အဝဲကစၢ်တခီဒုးဒီး အိၣ်ဝဲဒၣ်လၢဟံၣ်န့ၣ်နီၤ. ဒီးအတၢ်န့ၣ်ဒုးအိၣ်ထီၣ်ဒီးဝဲဒၣ်ယံာ်ထီၣ်ယံာ်ထီၣ်လီၤဒုးဒီး အတၢ်န့ၣ်ဒုးဘၣ်တၢ်တဲအပိၢ်န့ၣ်ဒုးဘၣ်ဒီးကဘူးလၢအနံၣ် 10 ဒံးသု. တုၤမ့ၢ်လၢအဝဲကဘူးလၢအနံၣ် 10 ဘျီဒုး ပှၤတၢ်တဘျီန့ၣ်ဒုး အဝဲဆ့ၣ်နီၤဆိကမိၣ်တၢ်လၢ ဒ်သိးအခးဆ့ၣ်နီၤလီၢ်န့ၣ်, ဆ့ၣ်နီၤဆိကမိၣ်တၢ်လီၤ ဆိကမိၣ်ဆိကမိၣ် အဝဲဖုးဘၣ်သးရူးနၤ, ဖုးဘၣ်သးလီၤဒီး အဝဲဆိကမိၣ်တၢ်အံၤ တၢ်အံၤဒုး ယအိၣ်ဒၣ်ဒုးအနံၣ် 10 ကဘျဲလီၤမုၢ်. အဃိန့ၣ်တခီဒုးဒီး ဘူးထီၣ်ဘူးလီၤလၢအနံၣ် 10 ဒံးနီၤ. အနံၣ် 10 မ့ၢ်ဘျဲၣ်ဒုး တၢ်သံကစၢ်ဒုးကဟဲကိးယၤလီၤ. အဃိန့ၣ်ဒုး ယကဘၣ်မၤဒ်လဲၣ်နီၤ. ပှၤအဝဲအိၣ်တဘျီန့ၣ်ဒုး တၢ်အနံၣ် 10 ဘူးထီၣ်လံအဃိန့ၣ်တခီဒုးဒီး အဝဲဒီးခံက့ၤထီၣ်ဝဲဒၣ်န့ၣ်နီၤ. အတၢ်တဲအပိၢ်န့ၣ် ကအိၣ်ဖဲ 11 နံၣ် 12 နံၣ်လီၤဒုးဒီး အဝဲတၢ်သံကစၢ်ကဟဲကိးက့ၤအီၤမးနီၤ. ဒီးဖဲန့ၣ်လီၤဒုးဒီး အဝဲဒုးအိၣ်န့ၣ်မံတန့ၢ်လီၤဘၣ်နၤ. အတၢ်အိၣ်တၢ်ယၢၤအီၤဒီးမံတန့ၢ်ဘၣ်အဒၣ်န့ၣ်, အကဘၣ်သံသံဝဲသးတတိၤဒီး လၢအဖှီၣ်ခါဒီးအဘၣ်သးသံဝဲ, တုၤမ့ၢ်လၢအကဲဒိၣ်လီၤဒုးဒီး အဝဲသံဝဲသးတတိၤလီၤဘၣ် ဖိၣ်ဃဲအံၤ. ပှၤအဝဲမံအီၤဒီးမံတန့ၢ်ဘၣ် ဆိကမိၣ်တၢ်ဒီနၤဒီနၤန့ၣ်, အဝဲဆိကမိၣ်ဒၣ်အံၤဒုးဒီး ယစုလီၢ်ခီၣ်ခိၣ်သ့ၣ်တဖၣ်ဒုး ယမ့ၢ်သံဒုး အဝဲန့ၣ်ဒုးဒီး ယကဟ့ၣ်ဒုးမတဂၤလဲၣ်နီၤ, ဟ့ၣ်ဒုးပှၤကညီတဘၣ်နီတဂၤဂၤဘၣ်. ဘၣ်မနုၤအဃိလဲၣ် တၢ်လၢဖိၣ်ဃဲတဂၤအံၤတခီဒုးဒီး အဖိအမါတအိၣ်ဝဲဒၣ်ယံၢ်ဘၣ်နီၤ. ဒီးတၢ်န့ၣ်ဒုးဒီး အဝဲဒုးအိၣ်ဝဲဒၣ်တနံၤနံၤ တသီသီယံၢ်လီၤနၤ. အဝဲတၢ်ဆိကမိၣ်န့ၣ် ဟဲနုာ်လီၤဝဲဒၣ်အခိၣ်ကိးပူၤယံၢ်လီၤ. အဝဲပျံၤဝဲဒၣ်လၢအကသံန့ၣ်ယံၢ်လီၤနီၤ. အဝဲလီၢ်ကီက့ၤဝဲဒၣ်အတၢ်ထူးတၢ်တီၤသ့ၣ်တဖၣ်န့ၣ် လၢအဂီၢ်န့ၣ်ဒုး မ့ၢ်တၢ်အရ့ဒိၣ်အဃိန့ၣ်ဒုးဒီး အဝဲသံဝဲဒုးတဘျီဒုးသံဝဲသးတမုာ်လီၤဘၣ်နီၤ, သံဝဲအီၤဒီးသံဝဲတဘူၣ်လီၤဘၣ်နၤ. ဒီးတၢ်န့ၣ်ဒုးဒီး ဖဲလီၤဒုးဒီး တၢ်တဲအပိၢ်န့ၣ်ဒုး အဝဲကဘၣ်သံအီၤဒီးဘူးထီၣ်ရူၢ်ဒုးလီၤ. ဒီးတၢ်န့ၣ်ဒုး အိၣ်အိၣ်အိၣ်ဒီးဘှဲလီၤဒုး အနံၣ် 10 ပှဲၤထီၣ်ဝဲဒၣ်န့ၣ်, ပှၤတုၤမ့ၢ်လၢအနံၣ် 10 ပှဲၤထီၣ်တဘျီဃီလီၤဒုး အဝဲခံက့ၤဒိၣ်ထီၣ်လံ ကဘၣ်သံန့ၣ်. ဖဲန့ၣ်ဆၢကတီၢ်လီၤဒုးဒီး အဝဲကိးဝဲဒၣ်ခ့ပှၤပျဲၢ်ဘီၣ်ဖိသ့ၣ်န့ၣ်, တဲဒၣ်ခ့ပှၤပျဲၢ်ဘီၣ်ဖိသ့ၣ်, ဟဲလံသးအိၣ်တထံၣ်နီၤ. တဘျီဒီးခ့ပှၤပျဲၢ်ဘီၣ်ဖိသနာ်က့ဒုး အတၢ်လဲၤဝဲဒၣ်လၢအအိၣ်န့ၣ်နၤ. လဲၤတဘျီဒုးဒီး အဝဲတဲဝဲဒၣ်ခ့ပှၤပျဲၢ်ဘီၣ်ဖိသ့ၣ်န့ၣ်, ခ့ပှၤပျဲၢ်ဘီၣ်ဖိသ့ၣ်ဧၢ တဲဝဲဒၣ် သုကဒိးန့ၢ်သး ဒ်သိးသံတၢ်မးနီၤ, သံတၢ်လၢအတ့ၢ်ဝဲဒၣ်လီၤထံန့ၣ်တဖျၢၣ်နီၤ. ဒီးတကးဒံးဘၣ်န့ၣ်ဒုးဒီး တုၤမ့ၢ်လၢသုဒိဝံၤလီၤဒုးဒီး သုကကၢနုာ်သးလီၤဒုး, ဒီးဖဲန့ၣ်ဆၢကတီၢ်န့ၣ်ဒုး သုကလဲၤပာ်လီၤသးလၢပီၣ်လဲၣ်အခံဒါနီၤ. ဒီးဖဲန့ၣ်လီၤဒုးဒီး တုၤမ့ၢ်လၢ အဝဲတဲဝဲဒၣ်ခ့ပှၤပျဲၢ်ဘီၣ်သ့ၣ်တဖၣ်န့ၣ်ခီဒီး ခ့ပှၤပျဲၢ်ဘီၣ်ဖိသ့ၣ်အီၤဒီး တၢ်ပှၤအကဲပျဲၢ်ဒီး တဘျီဒုးဒ်သိးအသရၣ်တဲသိးန့ၣ်ဒုးဒီး အဝဲဒိးပာ်ဝဲဒၣ် ဒ်သိး တလါခီန့ၣ်သုနီၤ, ဒ်သိးသ့ၣ်တၢ်လၢ အတၢ်န့ၣ် ဒ်သိးသ့ၣ်တၢ်ယဲ ဒ်သိးတလါခီလၢထံတလဲၤနုာ်ဝဲဒၣ်လၢအပူၤဘၣ်တဖျၢၣ်န့ၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုး ပှၤဒိးန့ၢ်အဝဲန့ၣ် ပှၤဒိညါန့ၣ် တၢ်တဲအပိၢ်န့ၣ်ဒုးဒီး တၢ်ပှၤဒိတ့ၢ်ယၤတတ့ၢ်ယၤတုၤလၢထံလဲၤနုာ်တသ့ဘၣ်လီၤဒုး ဘၣ်ဒီးပှၤဒိဒုးတ့ၢ်တၢ်ဝဲဒၣ်တဘျုးနံၣ်ယံာ်ညါသု အတၢ်န့ၣ်ဒုးတုၤမ့ၢ်လၢပှၤဒိညါန့ၣ်နီၤ မုၢ်ဂီၤဂီၤဒီးပှၤဒိးန့ၢ်ဝဲဒၣ်သ့ၣ်တၢ်တဖျၢၣ်န့ၣ်လီၤ. မုၢ်ဟါဟါအီၤဒီးပှၤမၤဝဲဒၣ်လၢသ့ၣ်တၢ်တဖျၢၣ်န့ၣ်နီၤ တၢ်ကကြီပှၤကညီဒီတဂၤညါဒီးဒုးဒီး ပှၤဘၣ်တ့ၢ်ဝဲဒၣ်ဖးဒိၣ်ဖးထီန့ၣ်ယါသု တဘျီန့ၣ်ဒီးဖဲလီၤဒုးဒီး အဝဲတုၤမ့ၢ်လၢပှၤဒိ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 လီၤဒုး ပှၤ အတၢ်န့ၣ်ပှဲၤထီၣ်လၢအနံၣ်ဒီးလံနၤ. တုၤမ့ၢ်လၢပှဲၤထီၣ်လၢအနံၣ်လီၤဒုးဒီး အဝဲဒုးဆိကမိၣ်ထီၣ်ဝဲန့ၣ် အဝဲဒုးတယံာ်ဘၣ်, တၢ်သံကစၢ်ဒုးကဟဲကိးယၤလီၤ. အဃိန့ၣ်တခီဒီး ယကဘၣ်စံၣ်အိၣ်ခိးသူၣ်ပလဲၤသးဒီး ယကမၢယပျဲၢ်လဲၤပာ်နုာ်လီၤယၤလၢပီၣ်လဲၣ်ခံဒးန့ၣ်လီၤနီၤ. တဘျီဒုဒီးတုၤမ့ၢ်လၢအဝဲဆိကမိၣ်ဒၣ်ဒ်န့ၣ်တဝံၤတဘျီဃီလီၤဒုဒီး အဝဲတဲခ့ပှၤပျဲၢ်ဘီၣ်ဖိသ့ၣ်န့ၣ်, ခ့ပှၤပျဲၢ်ဘီၣ်ဖိသ့ၣ် တဲဝဲဒၣ် အံၤဒုဒီးသးကတဲဒီးသုဒီး ဘၣ်မနုၤအဃိလဲၣ်န့ၣ် ခဲအံၤဒုဒီး သးဝဲဒၣ်လၢသးဂီၢ်န့ၣ် တၢ်ကိၢ်တၢ်ဂီၤဟဲဘၣ်သးတခါနီၤ. ဒီးတၢ်ကိၢ်တၢ်ဂီၤဟဲဘၣ်သးခါန့ၣ်ဒု ဒ်သိး သုကတၢၢ်နုာ်သးလၢ သ့ၣ်တၢ်တဖျၢၣ်အပူၤန့ၣ်ဝံၤလီၤဒုဒီး သုကပာ်နုာ်ဝဲဒၣ်လီၤတၢ်အီၣ်တၢ်အီန့ၣ်, ပာ်နုာ်တၢ်အီၣ်တၢ်အီဝံၤလီၤဒု လဲၤကၢၣ်လီၤသးလၢပီၣ်လဲၣ်အခံဒးန့ၣ်နီၤ. ဒီးတုၤမ့ၢ်လၢအဝဲတဲဝဲဒၣ်ခ့ပှၤပျဲၢ်ဘီၣ်ဝံၤတဘျီဃီလီၤဒုဒီး မ့မ့ၢ်လၢခ့ပှၤပျဲၢ်ဘီၣ်သနာ်က့တခီဒု အဝဲဒုဒ်သိးအသရၣ်တဲအီၤန့ၣ်လီၤ. အဝဲဂုာ်ကျဲးစၢးမၤဝဲဒၣ်တပှၢ်ပှၢ်က့လီၤနီၤ. တုၤမ့ၢ်လၢအသရၣ်တဲအီၤဝံၤလီၤဒုဒီး ဖဲန့ၣ်ဘျီဒုဒီး အတၢ်န့ၣ်ဒု မုၢ်နံၤမုၢ်သီဒီးဘၣ်ဘျီဒု ပှၤတၢၢ်နုာ်ဝဲဒၣ်ဖိၣ်ဃဲန့ၣ် ပှၤတၢၢ်နုာ်ဝဲဒၣ်ဖိၣ်ဃဲလၢသ့ၣ်တၢ်တဖျၢၣ်န့ၣ်အပူၤန့ၣ်, တၢၢ်နုာ်လီၤဒုဒီး ဖိၣ်ဃဲသနာ်က့တခီဒု ပှၤတၢၢ်နုာ်န့ၣ်ဒု ကဘၣ်မၤဝဲဒၣ်လီၤအပိာ်အဖိတမံၤမံၤယါသၢ မ့ၢ်တမၤဘၣ်ဒီး အဝဲဒု ထီၣ်ပျၢ်လိာ်ဖဲဖဲန့ၣ်ဒၣ်အီၤ. သနာ်က့တခီဒု တုၤမ့ၢ်လၢပှၤတၢၢ်နုာ်ဝံၤလီၤဒု ပှၤကၠီၤထီၣ်ဝဲဒၣ်န့ၣ်နီၤ. ပှၤကၠီၤထီၣ်လီၤဒုဒီး ဖဲန့ၣ်လီၤဒုဒီး အတၢ်န့ၣ်ပှၤလဲၤတၢၢ်ညီဝဲဒၣ်လၢပီၣ်လဲၣ်ဝံၤလီၤနီၤ. တုၤမ့ၢ်လၢပှၤလဲၤတၢၢ်လီၤဝဲဒၣ်လၢပီၣ်လဲၣ်ပူၤဝံၤဘျီဒု အတၢ်န့ၣ်လီၤတဲာ်ညီတုၤလၢပီၣ်လဲၣ်ခံဒါန့ၣ်, သနာ်က့တခီဒီး အတၢ်တဲဝဲဒၣ်ဒု မ့မ့ၢ်လၢပီၣ်လဲၣ်ခံဒါန့ၣ်ဒုဒီး ဒီးအတၢ်န့ၣ်ဒုလဲၤလီၤတုၤဝဲဒၣ်ဖးယိာ်ညါနီၤ. ဒီးတုၤမ့ၢ်လၢပှၤတၢၢ်လီၤဝဲဒၣ် ဖိၣ်ဃဲတဂၤန့ၣ်ဒီး သ့ၣ်တၢ်တဖျၢၣ်န့ၣ်လၢပီၣ်လဲၣ်ခံဒါန့ၣ်ဒု ဖဲပှၤတၢၢ်လီၤဆၢကတီၢ်န့ၣ်ဒုဒီး အဝဲဒုအိၣ်ဃာ်ဝဲဒၣ်လီၤပျံၤတဘိယ့ၣ်နီၤ. ပျံၤတဘိန့ၣ်တခီဒုဒီး တလါတဘျီန့ၣ်ဒု အဝဲကဘၣ်ထုးထီၣ်ဝဲဒၣ်ဖိၣ်ဃဲတဂၤန့ၣ်ယ့ၣ်လီၤ. ဘၣ်မနုၤအဃိလဲၣ်န့ၣ် ဒီးတၢ်အီၣ်ဟီဒီး ပှၤပာ်ဃာ်န့ၢ်အီၤတလါဂီၢ်တလါဂီၢ်န့ၣ်သုနီၤ. အဃိန့ၣ်တခီဒုဒီး တၢ်အီၣ်န့ၣ်ဒုဒီး ပှၤပာ်တလါဂီၢ်တလါဂီၢ် မ့ၢ်လၢာ်လီၤဒု ပှၤကဘၣ်ထုးထီၣ်ဝဲဒၣ်ဖိၣ်ဃဲလီၤဒုဒီး ပှၤကဘၣ်က့ၤတၢၢ်နုာ်တၢ်အီၣ်လၢအသီန့ၣ်သု. တုၤမ့ၢ်လၢဖိၣ်ဃဲန့ၣ် အဝဲမၢလီၤဃာ်ပာ်တၢ်ဝဲဒ်န့ၣ်ဝံၤလီၤဒု ပှၤပာ်လီၤလၢပီၣ်လဲၣ်ခံဒါဝံၤလီၤဒု မ့မ့ၢ်အပျံၤတဘိန့ၣ်တခီဒုဒီး အဝဲဒု ပှၤဖီၣ်စၢဃာ်ဝဲဒၣ်တၢ်ချၢန့ၣ်သုနီၤ လၢခိဃိန့ၣ် ပှၤဖီၣ်စၢဃာ်ဝံၤလီၤဒုဒီး ပှၤဝဲဒီးပှၤက့ၤဝဲဒၣ်လၢ ဒ်သိး တၢ်တဲအပီၣ်န့ၣ်လၢဖိၣ်ဃဲသ့ၣ်ဟံၣ်နီၤ, ဖိၣ်ဃဲဟံၣ်ဒီးတကးဒံးဘၣ်န့ၣ်ဒု လၢပှၤဟံၣ်ပှၤဃီန့ၣ် ပှၤက့ၤဝဲဒၣ်န့ၣ်နီၤ. တုၤမ့ၢ်လၢပှၤက့ၤလၢပှၤဟံၣ်ပှၤဃီတဘျီဃီလီၤဒုဒီး ပှၤပာ်တ့ၢ်ဝဲဒၣ်ဖိၣ်ဃဲဒီးအပျံၤန့ၣ်နီၤ. ပှၤပာ်တ့ၢ်ဝဲဒၣ်ဖိၣ်ဃဲဒီးအပျံၤလီၤဒုဒီး ဖဲလီၤဒုဒီး ပှၤတၢ်ဒ်သိးမၢလီၤပှီၤညီန့ၣ် တလါတဘျီဒီး ပှၤကဘၣ်ဟဲကွၢ်က့ၤဝဲအီၤန့ၣ်နီၤ. သနာ်က့ဒီး လၢတၢ်ဘၢၣ်စၢၤန့ၣ်ဒု ပှၤတထုးထီၣ်လီၤယ့ၣ်ဘၣ်. ပှၤပာ်ဃာ်ဝဲဒၣ်တလါမး ပှၤကဟဲထုးထီၣ်ကွၢ်က့ၤအီၤတဘျီလီၤ. ဒီးဖိၣ်ဃဲသနာ်က့အိၣ်ဝဲဒၣ်လၢ ပီၣ်လဲၣ်ခံဒါန့ၣ်ဒုဒီး အဝဲဒု အီၣ်ဝဲအတၢ်အီၣ်သ့ၣ်တဖၣ်န့ၣ်သု. ဒီးမ့မ့ၢ်လၢ သ့ၣ်မ့ၢ်ကစၢ်တၢ်သံကစၢ်တခီဒုဒီး အဝဲဒု မုၢ်နံၤမုၢ်သီဘၣ်လံအဃိန့ၣ်ဒုဒီး အဝဲဟးဃုဝဲဒၣ်ဖိၣ်ဃဲတဂၤန့ၣ်နီၤ လၢကဘၣ်က့ၤကိးအံၤဝဲအဂီၢ်န့ၣ် အဝဲဟးကွၢ်ဝဲဒၣ်န့ၣ် သဝီတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ် သနာ်က့တခီဒီး တထံၣ်ဝဲဒၣ်ဖိၣ်ဃဲဘၣ်နၤဧၢ. ဒီးဟးဃုဝဲဒၣ်န့ၣ်နီၤ ဟးဃုဝဲဒၣ်ဖိၣ်ဃဲန့ၣ်နၤဧၢ. ဟးဃုဝဲဒၣ်ကိးမုၢ်နံၤဆဲးတဲာ်လီၤ. ဃုဝဲဒၣ်ကိးမုၢ်နံၤဆဲးတဲာ်သနာ်က့တခီဒီး အဝဲတထံၣ်ဝဲဒၣ်ဖိၣ်ဃဲဘၣ်နီၤ. ဝဲလၢတၢ်ကိၢ်ခါအီၤဒီး ဘၣ်ဟးဃုဝဲဒၣ်ဖိၣ်ဃဲတဂၤလီၤ. လၢတၢ်စူၤခါအီၤဒီး ဘၣ်ဟးဃုဝဲဒၣ်ဖိၣ်ဃဲတဂၤအံၤလီၤ. ဒ်သိးဝဲဒၣ်အဖိမ့ၢ်ဂ့ၤနီၤ အမါမ့ၢ်ဂ့ၤ လီၤမၢ်ဝဲဒၣ်န့ၣ်က့လီၤ. တၢ်န့ၣ်ဒုးဘၣ်ဒီးဒုး လၢအမူဒါဒီးလၢမူဒါက့လီၤနီၤ. ဒီးအဝဲဟးဃုဝဲဒၣ်ဖိၣ်ဃဲန့ၣ် ဟးဃု ဟးဃု ဟးဃုလီၤ တထံၣ်ဝဲဒၣ်နီတထံၣ်ထံၣ်ဘၣ်နီၤ. တထံၣ်ဝဲဘၣ်လီၤဒုဒီး ပှၤတၢ်န့ၣ်ဒုး ဟးလၢတၢ်ကိၢ်ကျါဒီးကပၢၤလီၤနီၤ. ဒီးတကးဒံးဘၣ် ဟးတၢ်စူၤကျါဒီးလိၤဘၣ်ကၠီယံလီၤနီၤ. ဒီးအတၢ်န့ၣ်ဒုး ဟးဃုဝဲဒၣ်ဒုး အတၢ်ကထီၣ်ဘးလၢတလါခံလါညါနၤဧၢ. တုၤမ့ၢ်လၢကထီၣ်ဘးတလါခံလါတဘျီဃီလီၤဒုး အပှၤ တၢ်တဲအပိၢ်န့ၣ်ဒုးဒီး မ့မ့ၢ်သ့ၣ်မ့ၢ်ကစၢ်န့ၣ်ဒုး အဝဲဒုး လဲၤန့ၣ်ဆးလံ တဟးဃုလၢၤဘၣ်. ပာ်လီၤသးလၢအါ ပှၤတဂၤဒုး ယဟးဃုအီၤဒုး မ့ၢ်လဲၤစံၣ်ခိသူၣ်ဖဲလဲၣ် အဃိန့ၣ်တခီဒီး လၢတၢ်ကိၢ်ခါအီၤဒီး ယဟးဃုအီၤ ယကပၢၤပြိမးနီၤ တထံၣ်ဝဲဘၣ်. တၢ်စူၤခါဒီးဟးဃုဝဲဒီး လိၤဘၣ်စံၣ်လိၤဘၣ်ကၠီဒီးတထံၣ်ဝဲဘၣ်. အဃိန့ၣ်တခီဒုးဒီး မ့ၢ်ပှၤတဂၤဒုးလဲၤတုၤက့ၤတုၤက့ၤဖဲလဲၣ် အဝဲဒုးဒ်သိး ကဘၣ်က့ၤကိးအံၤဝဲန့ၣ်သုနီၤ. သနာ်က့တခီဒုးဒီး အဝဲဒုးဟးဃုဟးဃုဝဲတဘၣ်ဒီး ဟးဃုဟးဃုဝဲတဘၣ်ဘၣ်တဘျီဃီလီၤဒုး တၢ်အံၤဒုး ဟးဃုတမုာ်လၢၤဘၣ်. လၢလၢဆၢကတီၢ်မ့ၢ်ဘၣ်လီၤဒုးဒီး ကဘၣ်ထံၣ်ဘၣ်ဘၣ်ယၤဒီး အဝဲဆိကမိၣ်ဝဲဒၣ်ဒ်န့ၣ်နီၤ. သနာ်က့တခီဒီး တၢ်တဘျီန့ၣ်ဒုး အဝဲဟးဃုဝဲဒၣ်ဖိၣ်ဃဲန့ၣ်ဒုးဒီး ဘၣ်လၢတၢ်ကိၢ်ခါဃိန့ၣ်ဒုး အဝဲဟးဟးဝဲဒၣ်တပှၢ်ကတၢၢ်န့ၣ်ဒုး တၢ်ကိၢ်ဘၣ်မးအသးယ့ၣ်လီၤနီၤ. တုၤမ့ၢ်လၢတၢ်ကိၢ်ဘၣ်အသးလီၤဒုးဒီး အတၢ်န့ၣ်ဒုး ဖဲအဝဲကဟဲက့ၤလီၤဒုးဒီး ပာ်လီၤသးန့ၣ် တၢ်ဝဲဟဲတိၢ်နီၣ်လိာ်သးလီၤ ဖိၣ်ဃဲတဂၤဖဲပီၣ်လဲၣ်ကၢၢ်နံၤန့ၣ်သုနီၤ. သနာ်က့တခီဒုးဒီး အဝဲဟဲက့ၤဟဲက့ၤလီၤဘၣ်လီၤဖဲပီၣ်လဲၣ်တဖျၢၣ်တဘျီဒုး အဝဲဆိကမိၣ်ဝဲဒၣ်န့ၣ် ဟးဃုတဘၣ်ဘၣ်ဆိ ဟးဃုတမုာ်လၢၤဘၣ်နီၤ. ဒီးတၢ်ကိၢ်တၢ်ကဲယသးဒိၣ်မး ယကအီၣ်လုၢ်လၢထံဟီ. တဘျီဒုးဒီး အဝဲဘ့ၣ်လီၤကူဘ့ၣ်လီၤကးဝံၤလီၤဒုး အဝဲကလဲၤဖုလီၤဝဲဒၣ်လၢပီၣ်လဲၣ်ပူၤန့ၣ်သုနီၤ. ကလဲၤအီၣ်လုၢ်ဝဲထံဆၢကတီၢ်န့ၣ် လၢအဝဲကလဲၤလီၤဝဲဒၣ်ဆၢကတီၢ်ဒီး အဝဲခီၣ်ကွးဝဲဒၣ်ဒီး ပျံၤတဘိဒီးဃဲဒီးက့လီၤနီၤ. တုၤမ့ၢ်လၢအဝဲကွးဝဲဒၣ်လၢပျံၤလီၤဒုး အဝဲကွၢ်လီၤဝဲဒၣ်န့ၣ် တၢ်အံၤမ့ၢ်တဂၤဟဲကၢဃာ်လီၤပျံၤလီၤစီၣ်တဂၤက့လဲၣ်နၤ. တၢ်အံၤဖးဘံဘူညါနီၤ. သနာ်က့တခီဒုးဒီး အဝဲတဲဝဲဒၣ်ဒ်န့ၣ်ဝံၤတဘျီဃီလီၤဒုး အဝဲကဖုလီၤဝဲဒီးနီၤ. တၢ်ခီၣ်ဘၣ်ကွးဝံၤလီၤဒုး အဝဲကဖုလီၤနီၤ. လၢအဝဲကဖုလီၤဒီး အဝဲသးဒိၣ်ထီၣ်ဒီးသးဃဲဒီး တၢ်အံၤဒုးပျံၤတဘိဒုး ဘၣ်တၢ်ဖီၣ်စၢဃာ်ဒ်န့ၣ်ဒုး မ့ၢ်အဖီၣ်စၢဃာ်ယဲၢ်မနုၤလဲၣ်. ကထုးထီၣ်ကွၢ်ဆၢကွၢ်တထံၣ်နီၤ. တဘျီန့ၣ် အဝဲတွံၢ်ထီၣ်ဝဲဒၣ်ပျံၤတဘိန့ၣ်နီၤ. တုၤမ့ၢ်လၢတွံၢ်ထီၣ်ဝဲဒၣ်ပျံၤတဘိန့ၣ် တွံၢ်ထီၣ် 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 တွံၢ်ထီၣ်လီၤဒုးဒီး တၢ်န့ၣ်ဒုး ဘၣ်ဒီးဒုးတၢ်လၢပီၣ်လဲၣ်ခံဒါဒုး ကဘၣ်တွံၢ်တတွံၢ်ညါမးနီၤ. ဘၣ်မနုၤအဃိလဲၣ် အဝဲဒုး ခီဖျိလၢအဝဲယီၤတလၢမးနီၤ. ယီၤတလၢအဃိန့ၣ်ဒုး အဝဲကဘၣ်တွံၢ်ဝဲတတွံၢ်လီၤနီၤ. ဒီးအဝဲတွံၢ် တွံၢ် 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 တွံၢ်ဒီး အဝဲဟဲထီၣ်ဝဲဒၣ်လၢထံဖံးခိၣ်န့ၣ် အဝဲကွၢ်လီၤဝဲဒၣ်န့ၣ် တၢ်သံကါ အိၣ်လၢသ့ၣ်တၢ်ဖးဒိၣ်တဖျၢၣ်မးနီၤ. မ့ၢ်မနုၤဒုးလဲၣ်နီၤ. တဘျီန့ၣ်ဒီးဖဲလီၤဒုး တုၤမ့ၢ်လၢအဝဲတွံၢ်ထီၣ်ဝဲဒၣ်လၢခိခိၣ်တဘျီဃီလီၤဒုး ဆိကမိၣ်ဝဲဒၣ်တၢ်အံၤမနုၤဒုးအိၣ်လဲၣ် ကအိးထီၣ်ကွၢ်တထံၣ်. တုၤမ့ၢ်လၢအဝဲအိးထီၣ်ကွၢ်လီၤဒုး အဝဲထံၣ်ဝဲဒၣ်လၢဖိၣ်ဃဲတဂၤနီၤ. တုၤမ့ၢ်လၢအဝဲထံၣ်ဒၣ်ဖိၣ်ဃဲတဂၤန့ၣ်လီၤဒုးဒီး ဖဲလီၤဒုးဒီး မ့မ့ၢ်လၢဖုသးပှၢ်တဂၤန့ၣ်တခီဒီး အဝဲကွၢ်လီၤ တၢ်လံၤ နဟဲစံၣ်ခိၣ်သူၣ်လၢအံၤဟီ, ဖုဟးဃုတပျၢၢ်ထုးနၤညါလၢကပၢၤဆူကန့ၢ်ခါမးဒီးတဲ, လၢလၢနဘၣ်က့ၤဆၢကတီၢ်ဘၣ်လံဒီးတဲ, ဟးဃုနၤတတီတီတထံၣ်နၤ, ဟးဃုနၤတတီတီတထံၣ်နၤ, နဟဲစံၣ်ခိၣ်သူၣ်အီၤမးလၢအံၤဃဲ တဲဝဲဒၣ်, ပှၤ ဖုဟးဃုဒၣ်ဖုလီၤဘှံးလီၤတီၤပံမးနီၤ. ဒီးမ့မ့ၢ်လၢတၢ်တဲအပိၢ်န့ၣ် ဖိၣ်ဃဲတခီတၢ်တဲဝဲန့ၣ်, တၢ်တဲအီၤဖုဧၢ, သးဝဲဒၣ်ဒုးတဘျီညါဒုးသးသံတဘူၣ်လီၤဘၣ်, ဝံသးစူၤပျၢ်ဘၣ်သးတၢ်ကမၣ်နီၤ. ဒီးဖဲန့ၣ်ဘျီဒီး မ့မ့ၢ်လၢဖိၣ်ဃဲန့ၣ်ဒုး အဝဲဒုး ဃ့ဝံသးစူၤဝဲဒၣ်သ့မ့ၢ်ကစၢ်တဂၤန့ၣ်နီၤ, ဃ့ဝံသးစူၤဝဲလဲၤကိၢ်န့ၣ် ဝံသးစူၤဝဲဒၣ်လၢ ဒ်သိးအဝဲသံဝဲဒၣ်တဘူၣ်ဘၣ်န့ၣ်သုနီၤ. သနာ်က့တခီဒီး မ့မ့ၢ်တၢ်သ့ကစၢ်သ့မ့ၢ်တခီဒီး တၢ်တဲဝဲန့ၣ်, တၢ်လံၤဧၢ, နဘၣ်က့ၤဆၢကတီၢ်ဘၣ်လံအဃိန့ၣ်ဒီး နဃ့ဝံသးစူၤဖုသနာ်က့ဒီးတန့ၢ်လီၤဘၣ်နီၤ. နကဘၣ်က့ၤဒီးနကဘၣ်က့ၤလီၤ. အဃိန့ၣ်တခီဒီး ဖုဝဲသနာ်က့ဒီး ဖုတအဲၣ်ဒိးကိးနၤဘၣ်သနာ်က့န့ၣ်ဒုး မုၢ်နံၤမုၢ်သီပှဲၤထီၣ်လၢနဂီၢ်လံအဃိန့ၣ်ဒုးဒီး နကဘၣ်က့ၤလီၤနီၤ. နမၤဖဲဒဲးမၤမၤန့ၣ်ဒုးဒီး အဝဲဒုးတပူၤလၢၤဘၣ်. အဝဲတဲပၠးနဲၣ်ဝဲဒၣ် ဖိၣ်ဃဲန့ၣ်, မ့မ့ၢ်ဖိၣ်ဃဲတခီဒီး ပှၤတၢ်ဝဲဒုး တုၤမ့ၢ်လၢတၢ်အိၣ်တၢ်ယၢၤထီၣ်ဘျီဒုးဒီး အဝဲသံဝဲတဘူၣ်လီၤဘၣ်နီၤ. လီၢ်ကီဝဲဒၣ်တၢ်လီၢ်တၢ်ကျဲဟီၣ်ခိၣ်ကိးပ့ၤစုလီၢ်ခီၣ်ခိၣ်ကျါန့ၣ်နီၤ. တဘျီန့ၣ်ဒီး ဖဲလီၤဒုးဒီး မ့မ့ၢ်လၢ ဒ်သိးတၢ်သ့ကစၢ်တခီဒီး အဝဲတဲဝဲဒၣ်န့ၣ် ဒီး တဘျီညါဒုး တၢ်လံၤ နကဘၣ်ပိာ်ထီၣ်သးခံလီၤနီၤ. ပှၤမ့မ့ၢ်ဖိၣ်ဃဲတခီဒီး အဝဲဒုး တပိာ်ဘၣ်နီၤ. အဝဲတပိာ်ဘၣ်, တပိာ်ဘၣ်ဒီး တပိာ်ဘၣ်တလဲၤလဲၤနီၤ. တၢ်တဲအပိၢ်န့ၣ်ဒုး အဝဲသံဝဲတဘူၣ်လီၤဘၣ်နီၤ. ပှၤဖဲလီၤဒုးဒီး အဝဲဃ့ဝံသးစူၤ ဃ့ဝံသးစူၤဝဲဒၣ်ဖုသးပှၢ်, ဖုသးပှၢ်န့ၣ် လံထီၣ်ဝဲဒၣ်မဲာ်န့ၣ်နီၤ. ဒ်သိးအဝဲမၤဒိၣ်ထီၣ်ဝဲကလုၢ် မၤဒိၣ်ဝဲကထါန့ၣ် အဝဲအ့န့ထီၣ်ဝဲတဘျီဒုး ဖဲန့ၣ်ဘျီဒုးဒီး မ့မ့ၢ်လၢဖိၣ်ဃဲတခီဒီး အဝဲပျံၤတၢ်ဖုးတၢ်လီၤဒုးဒီး တၢ်န့ၣ်လီၤဃံၤသံကွံာ်ဖဲသ့ၣ်တၢ်ပူၤန့ၣ်က့လီၤနၤဧၢ. တုၤမ့ၢ်လၢဖိၣ်ဃဲန့ၣ် လီၤဃံၤသံတဘျီဃီလီၤဒုးဒီး တၢ်န့ၣ်ဒုးဒီး တုၤမ့ၢ်လၢခံလီၤဒုးဒီး ပှၤ အတၢ်န့ၣ်ဒုး ဘၣ်ဒီးတလါဒီးကဘူးထီၣ်ဘူးလီၤယံာ်လံအသး တၢ်တဲအပိၢ်န့ၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢတၢ်သ့ကစၢ်တခီဒုးဒီး တုၤမ့ၢ်လၢဖိၣ်ဃဲသံလံအဃိန့ၣ်လီၤဒုး အဝဲတအီလုၢ်ထံအီလုၢ်နိဘၣ်နီၤ, အဝဲက့ၤဝဲဒၣ်လၢအတၢ်လီၢ်တၢ်ကျဲအိၣ်ဆိးလီၤယလီၤ. အဝဲလီၤမၢ်ဝဲဖဲန့ၣ်က့လီၤ ပှၤတၢ်သံကၢ်သံမ့ၢ်ကၢ်န့ၣ်ဒုး မ့မ့ၢ်လၢ ဖိၣ်ဃဲတခီဒုဒီး အဝဲဒုးတုၤမ့ၢ်လၢအခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် ဟဲကွၢ်က့ၤအီၤတုၤဘျီဃီလီၤဒီး အိၣ် အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်တခီဒီးကွၢ်ဒီးကကလဲၣ်နၤ ပသရၣ်တဂၤဒီး ပပာ်လီၤလၢပီၣ်လဲၣ်ခံဒးဒီး ဒီးပထံၣ်လၢအဝဲ အိၣ်ဂ့ၤလၢပီၣ်လဲၣ်ဖၢခိၣ်နီၤ, အိၣ်ဝဲဒၣ်လၢခိခိၣ်န့ၣ်သုနီၤ. တဘျီန့ၣ်ဒီးဖဲလီၤဒီးကွၢ်ဒီး လၢအပူၤန့ၣ်ဒုဒီး ဒ်သိး အသရၣ်န့ၣ်ဒု အတၢ်န့ၣ်အိၣ်ဝဲစိၣ်တ့ၢ်ဒ့လံနီၤ. သနာ်က့တခီဒီး အဝဲကိးဝဲဒၣ်အသရၣ်န့ၣ်နီၤ, ကိးဝဲ ဒ်သိးအတၢ်တကိးဆၢလီၤက့ဘၣ် ဖိၣ်ဃဲတကိးဆၢလီၤဘၣ်လီၤဒီး အတၢ်န့ၣ်ဒုလၢခံလီၤဒီး အဝဲသ့ၣ်သ့ၣ်ညါဝဲဒၣ်လၢ ဒ်သိးအသရၣ်တဂၤအံၤသံလံမးနီၤ. တုၤမ့ၢ်လၢသ့ၣ်ညါဝဲဒၣ်လၢအတၢ်သံလီၤဒီး ဖဲန့ၣ်ဆၢကတီၢ်လီၤဒီး အဝဲယိးထီၣ်ဝဲဒၣ်ဒီး ဒ်သိးအသရၣ်ဖိၣ်ဃဲအံၤနီၤ, ယိးထီၣ်ဂ့ၤလီၤဒီး က့ၤမၤဘံၣ်မၤဘၢလီၤဒီး မၤဘူထီၣ်ဂ့ၤဝဲလီၤဒီး မ့မ့ၢ်လၢအတၢ်လီၢ်တၢ်ကျဲ စုလီၢ်ခီၣ်ခိၣ်ဒ်သိးဟီၣ်ခိၣ်ကပ့ၤသ့ၣ်တဖၣ်န့ၣ်တခီ တၢ်တဲအပိၢ်န့ၣ်ဒီး အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်ဒီး အတၢ်ဆါလီၤကွံာ်န့ၢ်အီၤနီၤ. အတၢ်ဆါလီၤကွံာ်န့ၢ်အီၤလီၤဒီး အတၢ်န့ၣ်လဲၤမၤဘူၣ်ဂ့ၤန့ၢ်ဝဲဒၣ်ဖိၣ်ဃဲတဂၤအံၤလၢ ဒ်သိးတၢ်ဘူၣ်တၢ်ဘါအလီၢ်လီၤဒီး ဒီးလၢ အိၣ်တ့ၢ်ဝဲကျါန့ၣ်တခီဒီး နီၤလီၤက့ၤသးဂၤစံးဂၤစံးန့ၣ်သုနီၤ, ဟ့ၣ်လီၤက့ၤဝဲသး အပျဲၢ်အဘီၣ်ကျါန့ၣ် ကအိၣ်ခံအသၢဂၤန့ၣ် ဟ့ၣ်ဒုးလီၤက့ၤဝဲသးဂၤစံးဂၤစံးန့ၣ်နီၤ. သနာ်က့တခီဒီး မ့မ့ၢ်လၢ ဒ်သိးကျိၣ်ဖိစ့ဖိသ့ၣ်တဖၣ်န့ၣ်တခီဒီး အဝဲမၤဘူၣ်ထီၣ်ဝဲဒၣ် အသရၣ် ဒ်သိး အသ့ၣ်ခိၣ်ဖိၣ်ဃဲန့ၣ်လဲၤကၠီယံလီၤနီၤ. ဒီးဖဲန့ၣ်လီၤဒီး အဝဲမၤဘူၣ်မၤဘါထီၣ်ဝဲလီၤဒီး နဲၣ်က့ၤဝဲဒၣ်အပူၤကျဲလီၤဒီး တၢ်န့ၣ်လၢခံလီၤဒီး တၢ်တဲအပိၢ်န့ၣ်ဒီး တုၤမ့ၢ်ဖဲအဝဲပှၤမၤဘူၣ်မၤဘါထီၣ်က့ၤအီၤဝံၤလီၤဒီး မ့မ့ၢ်လၢအခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်တခီဒီး နီၤလီၤက့ၤဝဲတၢ်လီၢ်တၢ်ကျဲလီၤဒီး အဝဲသ့ၣ်န့ၣ်ကဲထီၣ်က့ၤဝဲဒၣ်ဒ်သိးပှၤတၢ်အိၣ်ယံလီၤမးနီၤ. တုၤမ့ၢ်လၢ အခ့အပှၤသ့ၣ်တဖၣ်န့ၣ် ဒုးန့ၢ်က့ၤဝဲဒၣ်ဖိၣ်ဃဲတၢ်အဟီၣ်ခိၣ်ကပ့ၤဂၤက့ၤဂၤလီၢ်လီၤဒီး အဝဲသ့ၣ်မၤအီၣ်မၤအီက့ၤဝဲလီၤဒီး အိၣ်မုာ်အိၣ်ခုၣ်လီၤဒ်အဖိဖိမါဟံၣ်ဖိဃီလီၤကတၢၢ်ဝဲဖဲယံလီၤနီၤ. အဃိန့ၣ်တခီ တၢ်တဲဖိတဖျၢၣ်ဒုးကတၢၢ်ဝဲဖဲအံၤလီၤနီၤ. တၢ်တဲဖိတဖျၢၣ်ဒုးမ့ၢ်လီၤတဲာ်မ့ၢ်ကမၣ်မ့ၢ်လၢ တလၢတပှဲၤတခီဒီး ဃ့ဝံသးစူၤဘၣ် ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.